မ့ၢ်ဒ်ဧါ. ငါတို့ဘုရား ဆင်းရဲလား ကြွယ်ဝလား။ ပကစၢ်ယွၤန့ၣ် မ့ၢ်ကဲဝဲထူးဝဲတီၤ မ့ၢ်ကဲဝဲဖှီၣ်လဲၣ်. သူများပြောတယ် ယေရှုခရစ်တော်က ဆင်းရဲတယ်။ ပှၤတဲဝဲကစၢ်ယ့ၣ်ၡူးခရံာ်န့ၣ်ဖှီၣ်လီၤ. မြေကြီးပေါ်မှာ လာတဲ့အခါမှာတဲ့ သူ့မှာ ခေါင်းချစရာ နေရာတောင် မရှိဘူးတဲ့။ အဟဲလၢဟီၣ်ခိၣ်ချၢန့ၣ် ဒီးပှၤကအိၣ်လီၤမးတအိၣ်ဘၣ်. No, ကျမ်းစာကို နားမလည်တဲ့ အဖွဲ့တွေ ပြောတာ အဲ့ဒါ။ အဝဲန့ၣ်န့ၣ် မ့ၢ်လၢပှၤလၢတသ့ၣ်ညါလံာ်စီဆှံဘၣ်သ့ၣ်တဖၣ်လီၤ. မြေခွေးမှာ တွင်းရှိတယ် ငါ့မှာ အသိုက်ရှိတယ် ငါ့မှာ ခေါင်းချစရာ မရှိဘူး ပြောတာ။ အိပ်ဖို့အချိန် မရှိဘူး ပြောတာ။ ခီပညီလၢပာ်လီၤအလီၢ်မံ ဒီးလၢဟီၣ်ခိၣ်အလီၢ် လၢအကစၢ်ဂီၢ်န့ၣ်န့ၣ် တၢ်ဆၢကတီၢ်တအိၣ်လၢကမံဘၣ်အဃိ ဒါပေမဲ့ ကျွန်တော် ပြောပြမယ်။ ယကတဲပၠးသု သူများက အခွန်လာကောက်တဲ့အခါမှာ ဖဲပှၤဟဲထၢတၢ်ခိတၢ်သွဲန့ၣ် ယေရှုက ဘာပြောလဲ။ ကစၢ်ယ့ၣ်ၡူးခရံာ်တဲဝဲဒ်လဲၣ်. ပေတရုတဲ့ ပေတရု ရှင်းရှင်းပြောပြမယ်နော်။ သူ အဲ့ဒီပြောတဲ့စကားကို ကျမ်းအတိုင်း မပြောဘူး။ ကျွန်တော် အနက်အဓိပ္ပာယ် ဖွင့်ပြီးတော့ ပြောပြမယ်။ အဝဲဒၣ်န့ၣ် သရၣ်ကတဲပၠးဝဲအခီပညီ ပေတရုတဲ့ ပေတရု ငါက ဒီလောကအားလုံး ပိုင်တယ်တဲ့။ ယၤန့ၣ် ယပၢဟီၣ်ခိၣ်ခဲလၢာ်လီၤ. ဒါပေမဲ့ သူတို့တွေ နားမလည်ကြဘူးတဲ့။ ဘၣ်ဆၣ်သနာ်က့ အဝဲသ့ၣ်တနၢ်ပၢၢ်ဝဲဘၣ်. ရှင်းပြလည်း နားလည်မှာ မဟုတ်ဘူးတဲ့။ နမ့ၢ်တဲပၠးရှဲပၠးန့ၣ် တမ့ၢ်လၢကနၢ်ပၢၢ်ဝဲဘၣ်. ဒါကြောင့်တဲ့ တၢ်အဃိန့ၣ် သူတို့နားလည်နိုင်တဲ့နည်းနဲ့ ကွာတဲ့ သူတို့လာတောင်းတာ ပေးလိုက်ပါကွာတဲ့။ ဒ်သိးအဝဲသ့ၣ်နၢ်ပၢၢ်ဝဲအသိးန့ၣ် ဒ်အဃ့ဝဲအသိးန့ၣ် ဟ့ၣ်အီၤ ပေတရုတဲ့ သွား ငါးသွားမျှားလိုက်ကွာတဲ့။ ကဲ ပၢ်ပ့းတရူးဧၢ လဲၤဖီၣ်တညၣ်န့ၣ် ပထမဆုံး ငါးတစ်ကောင် ရလိမ့်မယ်တဲ့။ ကနီၤတၢ်ဒ်နကန့ၢ်ညၣ်တဘ့ၣ် အဲ့ဒီငါးတစ်ကောင် ပါးစပ်ကို ဖွင့်လိုက်ကွာတဲ့။ ဒီးယန့ၢ်ညၣ်တဘ့ၣ်န့ၣ် အိးထီၣ်ကိာ်ပူၤ ရွှေဒင်္ဂါး ထွက်လာလိမ့်မယ်တဲ့။ ဒီးကဟးထီၣ်ဝဲ အဲ့ဒီရွှေဒင်္ဂါး ယူတော့ အခွန်သွားဆောင်လိုက်တဲ့။ ဒီးဟံးန့ၢ်ထူၣ်ဖျၢၣ်န့ၣ်န့ၣ်ဒီး လဲၤဟ့ၣ်လီၤတၢ်ခိသွဲ ဘာပြောချင်တာလဲ။ အဲၣ်ဒိးတဲဝဲဒ်လဲၣ်. သူဖန်ဆင်းထားတဲ့ လောကကြီးထဲမှာ သူကြိုက်တဲ့နေရာကနေ ကြိုက်သလို နှိုက်ပြီးတော့ ယူလို့ရတဲ့ ဘုရားဖြစ်တယ် ယေရှု။ ဘၣ်မနုၤအဃိလဲၣ် ကစၢ်ယွၤ တ့လီၤဟီၣ်ခိၣ် တၢ်လၢအဲၣ်ဒိးမၤဝဲ အဲၣ်ဒိးဒုးကဲထီၣ်ဝဲ အဲၣ်ဒိးမၤဝဲဒ်လဲၣ် မၤဝဲန့ၣ်ကိးခါဒဲးလီၤ. ဒါပဲမဟုတ်ဘူး ညီအစ်ကိုမောင်နှမတို့။ ထဲန့ၣ်တကးဒံးဘၣ်. ယေရှုခရစ်တော်ဝတ်တဲ့ဝတ်ရုံ ကစၢ်ယ့ၣ်ၡူးခရံာ်ကးဝဲဒၣ်ကူကၤ ထိပ်ဆုံးကနေ အောက်ဆုံးထိ ချုပ်ရိုးမရှိဘူး။ စးထီၣ်လၢအဖီခိၣ်တုၤလၢအဖီလာ်န့ၣ်န့ၣ် ချုပ်ရိုးတအိၣ်ဘၣ်. ချုပ်ရိုးတအိၣ်ဘၣ်. အဆၣ်သၣ်လီၤတအိၣ်ဘၣ်. ချုပ်ရိုးလုံးဝမရှိဘူးဆိုတာ အဲ့ဒီအချိန်တုန်းက သူဌေးသူကြွယ်မှ ဝတ်နိုင်တဲ့အင်္ကျီဖြစ်တယ်။ တၢ်လၢ ဆ့ကၤလၢတၢ်ဆါသးအလီၢ်တအိၣ်ဘၣ်သ့ၣ်တဖၣ်န့ၣ်န့ၣ် မ့ၢ်ဒၣ်ပှၤထူးပှၤတီၤကးဝဲလီၤ. အဲ့လောက်ကြွယ်ဝတဲ့အရှင် ဒါကြောင့် သူ့ကို လက်ဝါးကပ်တိုင်ပေါ် တင်တဲ့အခါမှာ အဲ့ဒီအင်္ကျီကို မဲနှိုက်တယ် ဈေးကြီးလို့ အဝဲကးဝဲဆ့ကၤန့ၣ် မ့ၢ်ဒၣ်ပှၤထူးပှၤတီၤဆ့ဒီး ပှၤဘၣ်တၢ်ပျၢ်ထီၣ်ထီက့ၤအီၤလၢထံဆူညါအလိၤန့ၣ် ဒီးဖဲန့ၣ်န့ၣ် ဆ့ကၤတဘ့ၣ်န့ၣ် ဘၣ်တၢ်ဖီၣ်မဲ ဘၣ်မနုၤလဲၣ် ဆ့ကၤတဘ့ၣ်န့ၣ် အပှ့ၤဒိၣ် နင်စွပ်ကျယ်ကို မဲနှိုက်တာ ကြားဖူးလား။ ဆ့ကၤလၢပှၤဖီၣ်မဲန့ၣ် နနၢ်ဟူဘၣ်ဧါ။ No. အဲ့ဒီအင်္ကျီက အထက်ကနေ အထက်ဆုံးကနေ အောက်ဆုံးထိ အင်မတန်မှကို ဈေးကြီးတဲ့အင်္ကျီဖြစ်တဲ့အတွက်ကြောင့် မဲဖောက်ရတယ်။ ဆ့ကၤတဘ့ၣ်လၢအကးဝဲန့ၣ် ကစၢ်ယ့ၣ်ၡူးခရံာ်ဆ့ကၤတဘ့ၣ်န့ၣ်န့ၣ် ခီဖျိလၢအပှ့ၤလုၢ်ပှ့ၤဒိၣ်အဃိန့ၣ်န့ၣ် ပှၤသ့ၣ်တဖၣ်န့ၣ် ကဘၣ်ဖီၣ်မဲလီၤ. အားလုံးသိလား ညီအစ်ကိုမောင်နှမတို့။ သုသ့ၣ်ညါဧါ။ ယေရှုကြွယ်ဝတယ်။ ကစၢ်ယ့ၣ်ၡူးခရံာ်မ့ၢ်ပှၤဟီၣ်ခိၣ်ပှဲၤ။ ယေရှုကြွယ်ဝတယ်။ ကစၢ်ယ့ၣ်ၡူးခရံာ်မ့ၢ်ပှၤဟီၣ်ခိၣ်ပှဲၤ။ ယေရှုကြွယ်ဝတယ်။ ကစၢ်ယ့ၣ်ၡူးခရံာ်မ့ၢ်ပှၤဟီၣ်ခိၣ်ပှဲၤ။ ပြီးတော့မှ ကျမ်းစာအရကြည့်မယ်ဆိုရင် ယေရှုသူ့အိမ်ကို ဝင်သွားလို့ပြောတယ် သူ့မှာအိမ်ရှိတယ်။ လၢနမ့ၢ်ကွၢ်လၢလံာ်စီဆှံတၢ်ပာ်ဖျါန့ၣ် ကစၢ်ယ့ၣ်ၡူးခရံာ်န့ၣ် အိၣ်ဝဲဒၣ်ဒီးအဟံၣ်လီၤ. ဒါပေမဲ့ အမှုပြီးစီးဖို့ရန်အတွက် 3 နှစ်ခွဲမှာ အမှုပြီးစီးအောင်လုပ်တဲ့အတွက်ကြောင့် အိပ်ဖို့အချိန်တောင်မရှိဘူး။ ခီဖျိလၢအဝဲဟဲလီၤဝဲဒီးတၢ် 3 နံၣ်ဘျဲၣ်အတီၢ်ပူၤန့ၣ်န့ၣ် တၢ်ဆၢကတီၢ်တအိၣ်လၢအီၤလၢကဘၣ်မံကဘၣ်လဲၤလၢဟံၣ်ဘၣ် ကဘၣ်မၤယွၤအတၢ်မၤန့ၣ်လီၤ. ကြွယ်ဝတဲ့ဘုရားဖြစ်တယ်။ အဝဲမ့ၢ်ပှၤလၢကအီၣ်ကူၣ်အီၣ်ပှဲၤလီၤ. ကြွယ်ဝတဲ့အရှင်ဖြစ်တယ်။ အဝဲမ့ၢ်ပှၤအီၣ်ကူၣ်အီၣ်ပှဲၤလၢအမူန့ၣ်လီၤ. ဟာလေလုယာ။ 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 အဲ ညီအစ်ကိုမောင်နှမ ကျွန်တော်ပြောမယ် အဲ့ဒီကြွယ်ဝသောအရှင်က ဆင်းရဲခံတာ ကျွန်တော်တို့ကြွယ်ဝဖို့ဖြစ်တယ်တဲ့။ ခီဖျိလၢကစၢ်ယ့ၣ်ၡူးခရံာ်အဃိ တူၢ်တ့ၢ်သးန့ၣ် လၢပကအီၣ်ကူၣ်အီၣ်ပှဲၤအဂီၢ်လီၤ. ကျွန်တော်ပြောမယ် ညီအစ်ကိုမောင်နှမတို့ ကျွန်တော်အဲ့ဒါကို နားလည်လာတဲ့နေ့ကနေစပြီးတော့ ကျွန်တော်ကြွယ်ဝလာတယ်။ ဒီးဖဲမုၢ်နံၤဖဲသးန့ၢ်ဘၣ်ဒီးသးသ့ၣ်ညါဘၣ်န့ၣ်ဒီး သးမ့ၢ်ပှၤအီၣ်ကူၣ်အီၣ်ပှဲၤလီၤ. ကျွန်တော်ပြောမယ် ဒီမှာကြည့် သင်ကယေရှုအားဖြင့် ကြွယ်ဝတဲ့သူဖြစ်တယ် ချမ်းသာတဲ့သူဖြစ်တယ်ဆိုတာ သင်မသိမချင်း ဘုရားရဲ့ထံတော်က ကြွယ်ဝခြင်း သင့်ဆီကို ဆင်းလာလို့မရဘူး။ နမ့မ့ၢ်ပှၤတဂၤလၢနတသ့ၣ်ညါဒံး တၢ်အီၣ်ကူၣ်အီၣ်ပှဲၤဘၣ်, နမ့ၢ်တသ့ၣ်ညါဒံး ကစၢ်ယွၤ ကစၢ်ယ့ၣ်ၡူးခရံာ်တဘၣ်န့ၣ်န့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟဲနုာ်လီၤလၢနအိၣ်တတုၤဘၣ်။ သင့်ရဲ့အတွေးအခေါ်ကို သင်မပြင်မချင်း သင့်ရဲ့အသက်တာထဲကို ကောင်းကြီးဝင်လာလို့မရဘူး။ နတၢ်ဆိကမိၣ်သ့ၣ်တဖၣ် နမ့ၢ်တဆီတလဲဘၣ်န့ၣ်န့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟဲနုာ်လီၤဝဲတန့ၢ်ဘၣ်။ အဲ ဆရာကြီးတယောက်က ဘာပြောလဲဆိုတော့ before you get blessing, renew your mind first. တချုးလၢနကဒိးန့ၢ်ဘၣ်တၢ်ဆိၣ်ဂ့ၤဒံးဘၣ်န့ၣ် နကဘၣ်ဆီတလဲက့ၤ မၤသီထီၣ်က့ၤနတၢ်ဆိကမိၣ်သ့ၣ်တဖၣ်. The Bible never say that renew your heart. The Bible said renew your mind. လံာ်စီဆှံတဲဝဲဒၣ် တတဲဝဲဒၣ်လၢ ဆီတလဲက့ၤဘှီဘၣ်က့ၤနသးဘၣ်. လံာ်စီဆှံတဲဝဲဒၣ်ဘှီဘၣ်က့ၤနတၢ်ဆိကမိၣ်. Hallelujah. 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 ကျွန်တော်ပြောပြမယ်။ ယခင်က ကျွန်တော်က ငါက မြန်မာပြည်က လာတယ်။ ငါက မုဆိုးမရဲ့ သားဖြစ်တယ်။ ငါက ပညာမရှိဘူး။ ငါက ဘာမှမတတ်နိုင်ဘူးဆိုတဲ့ စိတ်နဲ့ အသက်ရှင်ခဲ့သမျှ ကျွန်တော် အရမ်းဆင်းရဲတယ်။ တဘျီအခါ ယမ့ၢ်ပှၤတဂၤလၢအိၣ်လၢပယီၤကီၢ်, ယမိၢ်ဒီးကဲမုၣ်ကမဲ, ဒီးဖဲန့ၣ်အခါန့ၣ်န့ၣ် ယဖှီၣ်ဒိၣ်မးလီၤ. ဒီးယတၢ်ဆိကမိၣ်သ့ၣ်တဖၣ်န့ၣ် မၤတံာ်တာ်ယၤလၢ တၢ်တအီၣ်ကုၢ်အီပှဲၤဘၣ်. ဒါပေမဲ့ ကျွန်တော် သမ္မာတရားကို သိလာတဲ့အချိန်မှာ ဒီးဖဲယထံၣ်က့ၤတၢ်မ့ၢ်တၢ်တီန့ၣ်ဒီး ငါ့ဘုရားက ကြွယ်ဝတဲ့ဘုရား။ အိ ယကစၢ်ယွၤမ့ၢ်ပှၤလၢအီၣ်ကုၢ်အီပှဲၤန့ၣ်လီၤ. ငါ့ဘုရားက အောင်မြင်တဲ့ဘုရား။ ယကစၢ်ယွၤမ့ၢ်ပှၤလၢမၤနၢၤတၢ်န့ၣ်လီၤ. သူ့အားဖြင့် ငါဟာ ကြွယ်ဝသောသူဖြစ်တယ်။ ခီဖျိလၢအဃိန့ၣ်န့ၣ် ယမ့ၢ်ပှၤအီၣ်ကုၢ်အီပှဲၤလီၤ. အောင်မြင်သောသူဖြစ်တယ်။ ယမ့ၢ်ပှၤလၢမၤနၢၤတၢ်. ကျန်းမာသောသူဖြစ်တယ်။ ယမ့ၢ်ပှၤလၢအိၣ်ဆူၣ်အိၣ်ချ့. Hallelujah. Hallelujah. တွေးခေါ် ကျွန်တော် စထားလာတယ်။ ဒီးစးထီၣ်ဖဲဖဲန့ၣ်န့ၣ်ဒီး ယဆီတလဲက့ၤတၢ်ဆိကမိၣ်ဒီး ယစးထီၣ်ပာ် အောင်မြင်ချင်လား။ ဒီးနအဲၣ်ဒိးမၤနၢၤတၢ်. အောင်မြင်ချင်လား။ နအဲၣ်ဒိးမၤနၢၤတၢ်. အောင်မြင်ချင်ရင် အောင်မြင်သောသူလိုတွေး၊ အောင်မြင်သောသူလိုပြော၊ အောင်မြင်သောသူလိုအသက်ရှင်၊ အချိန်တန်ရင် အောင်မြင်သောသူဖြစ်လာတယ်။ နမ့မ့ၢ်အဲၣ်ဒိးပှၤလၢမၤနၢၤတၢ်ဒီးအီၣ်ကုၢ်အီပှဲၤန့ၣ် ဆိကမိၣ်တၢ်အီၣ်ကုၢ်အီပှဲၤ, ဆိကမိၣ်ဝဲဒၣ်တၢ်မၤနၢၤ, တုၤအကတီၢ်မ့ၢ်ဘၣ်န့ၣ် နကဒိးန့ၢ်ဘၣ်က့ၤတၢ်သ့ၣ်တဖၣ်န့ၣ်လီၤ. အောင်မြင်သောသူဖြစ်ချင်ရင် အောင်မြင်သောသူလိုတွေး၊ အောင်မြင်သောသူလိုပြော၊ အောင်မြင်သောသူလို နေ့တိုင်းအသက်ရှင်၊ အချိန်တန်ရင် အောင်မြင်သောသူဖြစ်လာတယ်။ နမ့မ့ၢ်ပှၤလၢအဲၣ်ဒိးမၤနၢၤတၢ်, ဒီးဆီတလဲနတၢ်ဆိကမိၣ်, ကတိၤတၢ်, ကတိၤလၢအီၣ်ကုၢ်အီပှဲၤ, ဒီးခါထီၣ်ခီၣ်ဒီးအိၣ်အီၤလၢတၢ်မၤနၢၤ, ဖဲန့ၣ်န့ၣ် နကဒိးန့ၢ်က့ၤခဲလၢာ်လီၤ. သင်တို့တွေးတာမှားရင် ဖဲနဆိကမိၣ်တၢ်ကမၣ်န့ၣ် ပြောတာမှားမယ်။ ဒီးနတၢ်ကတိၤစ့ၢ်ကီးကကမၣ်လီၤ. ပြောတာမှားရင် တဲတၢ်မ့ၢ်ကမၣ်န့ၣ် အသက်တာလည်း ဘာကောင်းချီးမှမလာဘူး။ နတၢ်အိၣ်မူပူၤန့ၣ် တၢ်ဆိၣ်ဂ့ၤတအိၣ်ဘၣ်. ဒါကြောင့် နှုတ်ကပတ်တော် ပြောပြတဲ့ renew your mind. ဒီးတၢ်ဃိန့ၣ်န့ၣ် လံာ်စီဆှံတဲဝဲဒၣ် နကဘၣ်မၤသီထီၣ်က့ၤနတၢ်ဆိကမိၣ်. Renew your mind. ဒီးလံာ်စီဆှံတဲဝဲဒၣ်လၢ နကဘၣ်မၤသီထီၣ်က့ၤနခိၣ်နူာ် မၤသီထီၣ်က့ၤနတၢ်ဆိကမိၣ်. ဒီနေ့ကစပြီး သင်ရဲ့အတွေးအခေါ်တွေအားလုံး ပြင်ပါ။ တနံၤညါအံၤ စးထီၣ်တနံၤညါအံၤ နဆီတလဲသုတၢ်ဆိကမိၣ်ခဲလၢာ်. သင်တို့ဟာ ဘုရားသားသမီးတွေဖြစ်တယ်။ သုမ့ၢ်ဝဲဒၣ်ယွၤအဖိန့ၣ်လီၤ. Hallelujah. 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 ညီအစ်ကိုမောင်နှမတို့ ဒီပုၢ်ဝဲၢ်သ့ၣ် ကျွန်တော်စပြောင်းလဲလာတဲ့အချိန်မှာ ဖဲယတၢ်အိၣ်မူဆီတလဲန့ၣ် ကျွန်တော်ဟာ ကျမ်းစာကျောင်းတစ်ခါမတက်ဘူး။ ယၤန့ၣ် တထီၣ်ဘၣ်လံာ်စီဆှံကၠိနီတဘျီဘၣ်. ကျမ်းစာကျောင်းသင်ကြားတာတွေလည်း ကျွန်တော်နားမလည်ဘူး။ ဒီးပှၤမၤလိလံာ်စီဆှံဘိဒ်လဲၣ် ယနၢ်တပၢၢ်ဘၣ်. ဒါကြောင့် ဘယ်အဖွဲ့ကမှ ကျွန်တော်လက်မခံဘူး။ ဒီးပှၤတဒူၣ်မးတတူၢ်လိာ်ယၤဘၣ်လီၤ. ဒါပေမဲ့ ကျွန်တော်ဘုရားနဲ့စကားပြောတယ်။ ဘၣ်ဆၣ်သနာ်က့ ယကတိၤတၢ်ဒီးကစၢ်ယွၤ. ကိုယ်တော် ကစၢ်ဧၢ, ကျွန်တော့်အသက်တာအားဖြင့် လၢယတၢ်အိၣ်မူပူၤန့ၣ် မြန်မာပြည်ကြီး နိုးထမှုဖြစ်ရမယ် တစ်ရက်။ ပယီၤကီၢ်တၢ်မူထီၣ်ဂဲၤထီၣ်ကဘၣ်အိၣ်ဝဲလီၤ. မြန်မာပြည်ကြီးမှာ နိုးထမှုဖြစ်ရမယ်။ မုၢ်ကအိၣ်ဝဲတနံၤန့ၣ်န့ၣ် တၢ်မူထီၣ်ဂဲၤထီၣ်ကဘၣ်အိၣ်ထီၣ်ဝဲ. သူများတစ်ခါမှမဖြစ်ဘူးတဲ့ နိုးထမှု ကျွန်တော့်အသက်တာအားဖြင့် ဘုရားခင်ဖြစ်စေမယ်။ ပှၤလၢတဆိကမိၣ်ဘၣ်နီတဘျီဘၣ် တၢ်မူထီၣ်ဂဲၤထီၣ်ကအိၣ်ထီၣ်ဝဲန့ၣ် လၢပဝဲအဃိန့ၣ်န့ၣ် တၢ်မူထီၣ်ဂဲၤထီၣ်ကအိၣ်ဝဲလီၤ. ကျွန်တော် 2012 မှာ မြန်မာပြည်ကို ပြန်သွားတယ်။ 2002 နံၣ်န့ၣ် အဝဲက့ၤလၢပယီၤကီၢ်. ကျွန်တော် တရားဟောပွဲတွေ ပြန် တရားဟောပွဲတွေ စလုပ်တယ်။ ဒီးဖဲန့ၣ် ဖဲသးက့ၤတုၤလၢပယီၤကီၢ်န့ၣ် သးစးထီၣ်ရဲၣ်ကျဲၤဝဲဒၣ်တၢ်စံၣ်တဲၤတဲလီၤ. 2012 ကနေစပြီးတော့ တရားဟောပွဲလုပ်လိုက်တာ လူပေါင်းမြောက်များစွာ နယ်တကာနယ် လူမျိုးတကာလူမျိုး လွတ်မြောက်တဲ့အခွင့် ဘုရားပြင်ဆင်ပေးခဲ့တယ်။ ဒီးဖဲယစးထီၣ်ဝဲ 2002 တၢ်ရဲၣ်တၢ်ကျဲၤတၢ်စံၣ်တဲၤတဲလီၤယွၤအကလုၢ်ကထါန့ၣ်န့ၣ် ဘၣ်ဃးဒီးဝ့ၢ်ပူၤဝ့ၢ်ဖဲတၢ်လီၢ်ဖဲတၢ်သ့ၣ်တဖၣ်န့ၣ်ဒီး တကးဒီးသဝီသ့ၣ်တဖၣ်အပူၤလီၤဒီး တၢ်လီၢ်အါတီၤန့ၣ်န့ၣ် ပှၤဆီတလဲ. 2020 မှာ 2020 န့ၣ် ကျွန်တော်သာ ယၤ ထောင်ထဲမရောက်ဘူးဆိုရင် 2020 န့ၣ် ယမ့ၢ်တတုၤလၢဃိာ်ပူၤဘၣ်န့ၣ် မြန်မာပြည်မှာ ကြီးမားစွာသော နိုးထမှု အကြီးအကျယ်ဖြစ်ဖို့ရန်အတွက် ပြင်ဆင်နေတဲ့အချိန် ဖြစ်နေပြီ။ ယမ့ၢ်တလီၤဘၣ်လၢဃိာ်ပူၤဘၣ်ဖဲ 2020 န့ၣ်န့ၣ် တၢ်မူထီၣ်ဂဲၤထီၣ်ကအိၣ်ထီၣ်ဒီးကကဲထီၣ်ဝဲ ဒိၣ်ဒိၣ်မုၢ်